ကီၢ်ပယီၤပူၤ တၢ်ဒုးတဖၣ်အဃိ ပှၤလီၢ်ကဝီၤဖိလၢဘၣ်ပာ်တ့ၢ်ဟံၣ်ဃီ ဃ့ၢ်ပူၤဖျဲးအသးအိၣ်ထီၣ်လံသၢကကွဲၢ်ဘျဲၣ်လံအဂ့ၢ် ဖဲလါမ့ၤ 4 သီအနံၤန့ၣ် ဘီမုၢ်စၢဖှိၣ်ကရၢ ကီၢ်ပယီၤဝဲၤဒဲး အတၢ်ဘိးဘၣ်ရၤလီၤအပူၤ ပာ်ဖျါဃာ်ဝဲန့ၣ်လီၤ. စးထီၣ်ဖဲ 2021 နံၣ် လါဖ့ၤဘြူၤအါရံၤပူၤန့ၣ် ကီၢ်ပယီၤပူၤ တၢ်ကွၢ်ဆၢၣ်မဲာ်ဘၣ်ဟီၣ်ခိၣ်ဖိတၢ်ဒိသူၣ်ဒိသး တၢ်မၤစၢၤ တၢ်ဃံးတၢ်စ့ၤတဖၣ်ဝံၤ တၢ်သဘံၣ်သဘုၣ်အဃိ ကမျၢၢ်လၢဘၣ်ပာ်တ့ၢ်ဟံၣ်ဃီ အနီၣ်ဂံၢ်နီၣ်ဒွးဟဲအါထီၣ်ဝဲလီၤ. ပှၤနီၣ်ဂံၢ်နီၣ်ဒွးဟဲအါထီၣ်ဒ်သိးအံၤအဃိ နီၣ်ဂံၢ်နီၣ်ဒွးသၢကကွဲၢ်ဘျဲၣ်လၢ ဘၣ်တၢ်ပာ်ဖျါအံၤလၢ 6 လါတီၢ်အပူၤ ဟဲအါထီၣ် 50 မျးကယၤအဂ့ၢ် ဘီမုၢ်စၢဖှိၣ်ကရၢဘၣ်ထွဲ ကီၢ်ပယီၤခၢၣ်စးတဖၣ်ဒီး ဘၣ်ထွဲဟီၣ်ခိၣ်ဖိတၢ်ဒိသူၣ်ဒိသး တၢ်တဲပီၣ်တဲသကိး ပှၤနဲၣ်တၢ်တဖၣ် တဲဃာ်ဝဲလၢလံာ်ဘိးဘၣ်ပာ်ဖျါပူၤန့ၣ်လီၤ. ဘီမုၢ်စၢဖှိၣ်ကရၢအတၢ်ဘိးဘၣ်ရၤလီၤအပူၤ လၢကတီၢ်အံၤ ပှၤဘၣ်ပာ်တ့ၢ်ဟံၣ်ဃီ ဃ့ၢ်ပူၤဖျဲးအသးသၢကကွဲၢ်အကျါ 2.7 ကကွဲၢ်ဘျဲၣ်န့ၣ် မ့ၢ်ပှၤတဖၣ်လၢတၢ်ဒုးအဃိ ဘၣ်ဃ့ၢ်ပူၤဖျဲးအသးဝံၤ သၢပူတပူတခီ မ့ၢ်ဖိသၣ်တဖၣ်လၢတအိၣ်ဘၣ်ကၠိန့ၣ်လီၤ. တကးဘၣ် ပှၤခဲလၢာ်ပာ်ဖှိၣ် 18.9 ကကွဲၢ်ဃၣ်ဃၣ်စ့ၢ်ကီး လိၣ်ဘၣ်ပှၤဟီၣ်ခိၣ်ဖိတၢ်ဒိသူၣ်ဒိသးတၢ်မၤစၢၤတဖၣ်ဝံၤ ပှၤဟံၣ်ဃီတအိၣ်သၢကကွဲၢ်ဘျဲၣ်တဖၣ်ဒုး ကအိၣ်မူအဂီၢ် ဘၣ်ဂဲၤလိာ်ဝဲအဂ့ၢ်တဲဝဲလီၤ. အပူၤကွံာ် 2023 နံၣ် စးထီၣ်ဖဲလါအီးကထိဘၢၣ်ပူၤ တၢ်သဘံၣ်သဘုၣ်တဖၣ်ဟဲဆူၣ်ထီၣ်အဃိ ကီၢ်ပယီၤပူၤ ပှၤဘၣ်ပာ်တ့ၢ်ဟံၣ်ဃီ အနီၣ်ဂံၢ်ဟဲအိၣ်အါထီၣ်ဝံၤ ကမျၢၢ်တဖၣ်အဂီၢ် ကျဲအိၣ်ဒၣ်ထဲတခါလၢ ကဃ့ၢ်ပူၤဖျဲးအသးအဂီၢ်လီၤအဂ့ၢ် ဘီမုၢ်စၢဖှိၣ်ကရၢတဲဝဲလီၤ. တၢ်ဒုးအဃိ ပှၤလၢဘၣ်သူၣ်လီၤသုးကျဲ လၢကီၢ်ပယီၤမုၢ်နုာ်ကလံၤစိးဒီး တၢ်ခၢၣ်သးတကပၤ ဆီကီၢ်စဲၣ် မကွ့ဒီးစကဲၣ်ကီၢ်ခီတဖၣ်အပူၤအိၣ်ဝဲ 1.5 ကကွဲၢ်ဃၣ်ဃၣ်, ကယၤဒီးပကိ ကညီကီၢ်စဲၣ် ယိၤဒိၣ်ကီၢ်စဲၣ်ကလံၤထံး တလၢၤကီၢ်စဲၣ်ဒီး တနီသရံၣ် မုၢ်ထီၣ်ကလံၤထံးတကပၤ ပှၤနီၣ်ဂံၢ်အိၣ်ဝဲ 90000 ဘျဲၣ်အဂ့ၢ်န့ၣ်လီၤ. လၢရခၢၣ်ကီၢ်စဲၣ်အပူၤစ့ၢ်ကီး ပှၤနီၣ်ဂံၢ် 556,000 ဘျဲၣ်ဃၣ်ဃၣ် ဘၣ်ကဲထီၣ်ပှၤဟံၣ်ဃီတအိၣ်တဖၣ်ဝံၤ တၢ်လီၢ်ဖဲအံၤဒီး လၢကီၢ်စဲၣ်အဂၤဒီးကီၢ်ခီအဂၤတဖၣ်အပူၤ ကီၢ်ပူၤပှၤလၢအိၣ်ကမှံ IDP တဖၣ်အအိၣ်အိၣ် တၢ်မၤစၢၤကလဲၤတုၤအဂီၢ် မ့ၢ်တၢ်အရ့ဒိၣ်ဝဲအဂ့ၢ် ဘီမုၢ်စၢဖှိၣ်ကရၢဟ့ၣ်ပလီၢ်ဃာ်ဝဲန့ၣ်လီၤ. လၢတကပၤ စ့ပာ်ကီၤတလၢတပှဲၤအိၣ်ထီၣ်ဝံၤ 2024 နံၣ် စ့ပာ်ကီၤနုာ်လီၤဝဲ လွံၢ်ပူသၢပူဘၣ်ဆၣ် အိၣ်တၢ်လၢစ့ပာ်ကီၤခဲလၢာ်ပာ်ဖှိၣ်တၢ်လိၣ်ဘၣ် 5 မျးကယၤအဖီလာ်ဒံးလီၤအဃိ တၢ်စူၤခါကတီၢ် ကလံၤမုၢ်အူညီနုၢ်ဒီး တကလုာ်တၢ်စူၤလီၤဟံၣ်ဃီဒီးသးသမူလၢဘၣ်ဒိဘၣ်ထံးညီတဖၣ် တၢ်မၤစၢၤကန့ၢ်အဂီၢ် လိၣ်ဘၣ်စ့ပာ်ကီၤဒံးအဂ့ၢ် ဘီမုၢ်စၢဖှိၣ်ကရၢတၢ်ဘိးဘၣ်ရၤလီၤပူၤပာ်ဖျါဝဲလီၤ.